လၢအဂ့ၤ ပှၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, ဆိကမိၣ်သးကဘၣ်မၤလီၤတၢ်ကစီၣ်တကဲးလီၤ လၢတၢ်လုၢ်အီၣ်သးသမူအဂီၢ်. အဃိသတးဒီးန့ၣ်ဒီး ဒုးသ့ၣ်ညါဆိဒီပုၢ်ဒီဝဲၢ်သ့ၣ်တဖၣ်နီၤ, တၢ်ကစီၣ်လၢယရၤလီၤန့ၣ် တခီညါယတရၤလီၤကျီဒီးယ Facebook ပူၤလၢၤဘၣ်နီၤ, အါတက့ၢ်လၢယကရၤလီၤလၢ YouTube ပူၤလီၤ. ဘၣ်မနုၤအဃိသတးလဲၣ် ယရၤလီၤလၢ Facebook ပူၤ ယကွၢ် ပှၤကွၢ်ယတၢ်တမ့ၢ်အိၣ်ထဲန့ၣ်တၢ်ဘၣ်. အဃိသတးဒီးန့ၣ်ဒီး ယဆိကမိၣ်သး ယကရၤလီၤညီလၢ YouTube ပူၤ အါဒၣ်တၢ်တက့ၢ်လီၤ. ခီဖျိလၢ YouTube န့ၣ်ဒီး မ့ၢ်တဲလိၤလိၤ အဝဲဒၣ်ဒိးန့ၢ်ဘၣ်တၢ်ဘူးတၢ်လဲနီၤ. အဃိသတးဒီးန့ၣ်ဒီး ဒ်သိးဒီးယတဲမုၢ်ကီၢ်န့ၣ် လၢတၢ်လုၢ်အီၣ်သးသမူအဂီၢ်ဒီး ကဘၣ်မၤစ့ၢ်ကီးန့ၣ်လီၤ. အဝဲဒၣ် တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ KIC နီၤ, အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် တၢ်ဒုးကဲထီၣ်လၢစွ့ၤကိၢ်ကိၢ်ဝ့ၢ်သီကပၤအဃိ ကမျၢၢ်ဘၣ်ဃ့ၢ်ထီၣ်လဲၤစံၣ်အိၣ်လၢသူမှဲကျိကၢၢ်န့ၣ် တၢ်မုၢ်နံၤမုၢ်သီဃီန့ၣ်ဒီး လါအ့ဖြ့ၣ် 5 သီ 2023 နံၣ် KIC အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဒီးမုၢ်နံၤမုၢ်သီ KIC ကွဲးလီၤဝဲဒၣ်တၢ်ကစီၣ်တခါဖဲမဟါတနံၤ, မဟါတနံၤဃီန့ၣ်ဒီး ဘၣ်လၢယတချုးဘၣ်နီၤ, ယဟးဝ့ၤဝီၤလၢကစၢၢ်ကျါ လဲၤလၢတၢ်လီၢ်လၢန့ၣ်တတီၤလၢတတီၤ အဃိသတးဒီးဟဲက့ၤဒီးတၢ်ခံး တၢ်ကစီၣ်တခါဒုးသ့ၣ်ညါလံ, နၢ်ဟူလံ တၢ်သီၣ်တၢ်သဲထီၣ် ကတဲလီၤဂုာ်တံၤသကိးသ့ၣ်တဖၣ်တထံၣ်ဃီဒီးတသ့ဘၣ်. အဃိသတးဒီးန့ၣ်ဒီး ယဆိကမိၣ်သးပှၤလၢအိၣ်ခိးကနၣ်ယတၢ်ကစီၣ်သ့ၣ်တဖၣ်ဒီး ကခိးကနၣ်ဝဲဒၣ်လၢတၢ်ဝံသးစူၤအပူၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ဒုးကဲထီၣ်ကဒီးတဘျီကဒီးနီၤ ဖဲစွ့ၤကိၢ်ကိၢ်ဝ့ၢ်သီ. တၢ်ကစီၣ်ခိၣ်တီဖီလာ်န့ၣ် ကွဲးဝဲဒၣ်ဒ်အံၤ, လၢကညီကီၢ်စဲၣ် မၠၣ်ဝတံၤကလံၤထံး ဖဲတနံၤအံၤ လါအ့ဖြ့ၣ် 5 သီ ဂီၤခီအဆၢကတီၢ် တၢ်ပၢၢ်ဆၢသုးပာ်ဖှိၣ်နုာ်လီၤခးဝဲပယီၤသုး ဒီးသုးခိးကီၢ်ဆၢ BGF သုးပာ်ဖှိၣ်သုးကလၢၤ အိၣ်စွ့ၤကိၢ်ကိၢ်ဝ့ၢ်သီကပၤ ထံကီၤထီ သဝီပူၤအံၤအဃိ လီၢ်ကဝီၤကမျၢၢ် လၢအိၣ်တၢ်ခိၣ်တၢ်ဃၢၤဖဲန့ၣ်သ့ၣ်တဖၣ် ဘၣ်ဃ့ၢ်ထီၣ် လဲၤစံၣ်အိၣ်လၢသူမှဲကျိကၢၢ်န့ၣ်အဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲန့ၣ်လီၤ. တၢ်ဂ့ၢ်န့ၣ်ကဲထီၣ်ဝဲဒၣ်အသးဖဲမဟါတနံၤနီၤ, တၢ်ဆၢကတီၢ်န့ၣ်ဒုးတဘၣ်တၢ်ကွဲးဘၣ်နီၤ, တဲဝဲဒၣ်လၢ ဂီၤခီအဆၢကတီၢ်လီၤ. အဃိသတးဒီးန့ၣ်ဒီး တၢ်ပှၤလၢအလဲၤခးတၢ်န့ၣ် တၢ်ပၢၢ်ဆၢသုးပာ်ဖှိၣ်ကိးဝဲဒၣ်ဒ်န့ၣ်, ကညီသုးပာ်ဖှိၣ် ကပာ်ပှဲၤဖုပှဲၤဖုလဲၣ်ဒုးပတဲတဘၣ်ဘၣ်, သုးပာ်ဖှိၣ်န့ၣ်ဒုးကပာ်ကိးမံၤဒဲးလီၤ ယဆိကမိၣ်ဒ်န့ၣ်, လဲၤခးဝဲဒၣ်ပယီၤသုးဒီး BGF တဲဝဲဒၣ် တၢ်လီၢ်ဃီန့ၣ်ဒီး ထံကီၤသီသဝီပူၤနီၤ. အဃိသတးဒီးန့ၣ်ဒီး ခီဖျိလၢတၢ်လဲၤခးတဘျီညါအံၤဒီး ပှၤသဝီဖိသ့ၣ်တဖၣ်န့ၣ် စံၣ်ဝဲဒၣ်ဆူသူမှဲကျိကၢၢ်နံၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ခီဖျိတၢ်ဒုးကဲထီၣ်လၢစွ့ၤကိၢ်ကိၢ်ဝ့ၢ်သီကပၤအဃိ တကီၢ်ခါခဲအံၤ တၢ်ကးတံာ်ကွံာ်ဝ့ၢ်ပူၤဝ့ၢ်ချၢ တၢ်ဟးထီၣ်က့ၤလီၤ ဒီးခီဖျိကျိဖးဒိၣ်အဃိ လီၢ်ကဝီၤကမျၢၢ်လၢအကယၤ လဲၤဃ့ၢ်အိၣ်ဝဲလၢသူမှဲကျိကၢၢ်နံၤတၢ်လီၢ်သ့ၣ်တဖၣ်အဂ့ၢ်န့ၣ် လီၢ်ကဝီၤကမျၢၢ်တဂၤစံးဝဲဒ်အံၤန့ၣ်လီၤ. အဝဲအံၤန့ၣ်ဒီး အဝဲတဲဝဲဒၣ်ခီဖျိလၢတၢ်ခးလိာ်သးအဃိန့ၣ် ဘၣ်တၢ်ကးတံာ်က့ၤဝဲဒၣ်ဝ့ၢ်ပူၤသ့ၣ်တဖၣ် ဝ့ၢ်ချၢသ့ၣ်တဖၣ် တၢ်ဟးထီၣ်က့ၤလီၤ ဒီးခီပညီန့ၣ်ဒီး တအဲၣ်ပှၤစံၣ်ထီၣ် တအဲၣ်ပှၤစံၣ်လီၤဘၣ် ဒီးလီၤတံၢ်လီၤ. ဒီးပှၤမ့ၢ်စံၣ်ထီၣ်စံၣ်လီၤဒုး တၢ်ပြံပြါပြါသါခါန့ၣ် တယၤတဘၣ်ဘၣ်နီၤ, မ့ၢ်ကၠီၤသူအမ့ၢ်ကၠီၤဝါ. အဃိသတးဒီးန့ၣ်ဒီး ကဲ ပကလဲၤကနၣ်ကွၢ်အဝဲ ပှၤလၢအပာ်ဖျါထီၣ်တၢ်တဂၤ တဲဝဲဒၣ်ဒ်အံၤ, အဝဲစံးဝဲလၢတၢ်ဒုးကဲထီၣ်တုၤလၢသဝီခိၣ်ထီၣ်လံ. ယဲ ယဟံၣ်ဒုးပှၤဘိၣ်ထီၣ်တၢ်ဘူၣ်တၢ်စၢၤလံ. ကျိဖးဒိၣ်စးထီၣ်သီၣ်လၢမတၤဂီၤန့ၣ်လံ. ပှၤတဲလၢတၢ်ပၢၢ်ဆၢသုးကရူၢ် ဟဲခးထံကီၤထီ BGF သုးကလၢၤမ့ၢ်နီၤ. ခဲအံၤ ပှၤလဲၤစံၣ်အိၣ်လၢသူမှဲကျိကၢၢ်နံၤလံ. တၢ်အိၣ်သးဒုးတဂ့ၤဘၣ်. ပှၤအိၣ်လၢတရူးတၢ်သူၣ်ထီၣ်တကပၤ နာ်က့ၤစံၣ်လံ. လၢနံၣ်ထီၣ်သီပျီပူၤ နာ်က့ၤကျိဖးဒိၣ်လီၤတဲာ်အဂ့ၢ်န့ၣ် စံးဝဲဒၣ်န့ၣ်လီၤ. စံးဝဲန့ၣ်လီၤ. တၢ်ဒုးကဲထီၣ်လံ တဲဝဲဒၣ်, ကဲထီၣ်လၢသဝီခိၣ်ထီၣ်လံ. ပှၤဒုးဘိၣ်ထီၣ်တၢ်ဘူၣ်တၢ်စၢၤလံ တဲဝဲဒၣ် လၢသးဒၢးမ့ၢ်နီၤ ဘိၣ်ထီၣ်တၢ်ဘူၣ်တၢ်စၢၤလံ. ဝံၤဘျီန့ၣ်ဒီး တဲဝဲဒၣ်လၢနၢ်ဟူဝဲဒၣ် ပှၤတဲဝဲဒၣ်မ့ၢ် တဲဝဲဒၣ်လၢ တၢ်ပၢၢ်ဆၢသုးကရူၢ်န့ၣ် လဲၤခးဝဲဒၣ် BGF သုးကလၢၤဖဲထံကီၤထီန့ၣ်လီၤ တဲဝဲဒၣ်ဒ်န့ၣ်. တဲဝဲဒၣ်ခီဖျိလၢတၢ်ကျိဖးဒိၣ်မနုၤမတၤလီၤတဲာ်န့ၣ်ဒီး ပှၤသဝီဖိသ့ၣ်တဖၣ်န့ၣ် လဲၤစံၣ်ဝဲဒၣ်လၢ သူမှဲကျိကၢၢ်နံၤ တဲဝဲဒၣ်ဒ်န့ၣ်. အဝဲန့ၣ်ဒီးမ့ၢ်ဝဲဒၣ်ပှၤလၢ ဘၣ်တူၢ်တၢ်တဂၤ အတၢ်ကတိၤပာ်ဖျါန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, လၢန့ၣ်အမဲာ်ညါ ခီဖျိတၢ်ဒုးကဲထီၣ်အဃိ ကမျၢၢ်လၢအိၣ်ဆိးကိၢ်ကိးဝ့ၢ်သီကဝီၤဒ့ပူၤတဖၣ်အံၤ BGF သုး ဟးဒုးသ့ၣ်ညါတဲလီၤဝဲလၢ တဘၣ်ဟးထီၣ်လၢတၢ်ချၢဘၣ်, အိၣ်လၢတဂၤ လၢကစၢ်ဟံၣ်ပူၤအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤကမျၢၢ်အအိၣ်န့ၣ်လီၤ. အဝဲန့ၣ်ဒီး အခီပညီလၢ BGF တကပၤဃီန့ၣ် ယိၤတဲဝဲဒၣ် รักษาความสงบ မ့ၢ်နီၤ, ဒ်သိးဒီးတၢ်သုတတၢထီၣ်တတၢလီၤတဂ့ၤန့ၣ်ဒီး အဝဲဟးတဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ်လၢ ဟးဒုးသ့ၣ်ညါဝဲဒၣ် လၢတဘၣ်ဟးထီၣ်လၢတၢ်ချၢတဂ့ၤ, အိၣ်လၢတဂၤ လၢအကစၢ် တဂၤလၢကစၢ်ဒၢး တဂၤလၢကစၢ်ဒၢးဒ်န့ၣ်မ့ၢ်နီၤ. မ့ၢ်ဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, စွ့ၣ်ကိၢ်ကိးဝ့ၢ်သီကပၤ ထံကီၢ်ထီ သဝီပူၤ တၢ်ဒုးကဲထီၣ်တကးဒံးဘၣ် အမဲာ်ညါ ဖဲတနံၤအံၤ အခီပညီဖဲမဟါတနံၤဂီၤခီ အဆၢကတီၢ်စ့ၢ်ကီး လါအ့ဖြ့ၣ် 5 သီ ဂီၤခီအဆၢကတီၢ်စ့ၢ်ကီး တၢ်ဒုးကဲထီၣ်ဒံးလၢမၠၣ်ဝတံၤ ကီးတရံး အ့ရှါကျဲ တီနီၢ်ထံလီၤဆူကပၤအဃိ ပှၤနီၣ်သိလ့ၣ်ဖိတဖၣ် ဘၣ်ဘျံးခိၣ်ဟဲက့ၤကဒါဝဲအဂ့ၢ်န့ၣ် ပှၤနီၣ်သိလ့ၣ်ဖိတဂၤ စံးဘၣ် KIC ကညီတၢ်ကစီၣ်န့ၣ်လီၤ. တမ့ၢ်ထဲလၢအဝဲဒၣ်ထံကီၢ်ထီ အဝဲဒၣ်ကိၢ်ကိးအဝ့ၢ်သီ စွ့ၣ်ကိၢ်ကိးဝ့ၢ်သီကပၤဘၣ် တၢ်ဒုးကဲထီၣ်န့ၣ် တမ့ၢ်ထဲတၢ်လီၢ်အဝဲန့ၣ်ဘၣ်. KIC ပာ်ဖျါဝဲဒၣ်လၢ လၢတီနီၢ်ထံလီၤဆူတကပၤ အါစံၣ်ကျဲမုၢ်ဖးဒိၣ်သနာ်က့ တၢ်ဒုးကဲထီၣ်စ့ၢ်ကီးဝဲဒၣ်. အဃိသတးဒီးခီဖျိလၢတၢ်ဒုးကဲထီၣ်အဃိန့ၣ် တဲဝဲဒၣ်ပှၤနီၣ်သိလ့ၣ်သ့ၣ်တဖၣ်ဘၣ်ဘျံးကဒါက့ၤအခိၣ်သွးလီၤ တဲဝဲ. ဒီးဘၣ်ဘျံးဒၣ်ဃီတၢ်တခါန့ၣ် တၢ်သဲးထူးထူးထးထး မ့ၢ်နၤမ့ၢ်ယၤပလဲၤတဘူၣ်ဘၣ်. အဃိသတးဒီးဘျံးကဒါခိၣ်န့ၣ် ဆိကမိၣ်ကအိၣ်လၢမၠၣ်ဝတံၤ ကလဲၤလီၤဝဲဒၣ်လၢကီးတရံးတပၤဃီ ယဆိကမိၣ် ကနၣ်ဝဲမိၢ်အတလိၤဘၣ်ဒီး အဝဲဘျံးကဒါခိၣ်က့ၤခိၣ်ခံကဒါသွးလီၤ. ဒီးမ့ၢ်လီၤတၢ်တခါန့ၣ် တၢ်ဒုးတၢ်ယၤဆၢကတီၢ်ဒုးမၤတဘၣ်ဘၣ်. ယိၤတဲဝဲဒၣ်လၢ ขออภัยในความไม่สะดวก ဘၣ်ဃ့ဝံသးစူၤဆိ လၢတၢ်အိၣ်သးတဂ့ၤဘၣ်အဃိန့ၣ်လီၤ. တဲတၢ်ဒီးကီၢ်ယူပူၤသးဂ့ၤဒီး ဝံၤဘျီန့ၣ်လၢအကတၢၢ်န့ၣ် အဝဲဒၣ်တၢ်ကစီၣ်ကွဲးဝဲဒၣ်ဒ်အံၤ, တၢ်ဒုးကဲထီၣ်ဖဲ စွ့ၣ်ကိၢ်ကိးဝ့ၢ်သီကပၤဘျီဝဲအံၤန့ၣ် တၢ်ကစီၣ်ဟူထီၣ်သါလီၤလၢခံခီခံကပၤ တၢ်သံတၢ်ဘၣ်ဒိဘၣ်ထံးအိၣ်ဝဲဘၣ်ဆၣ် ပ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ် ပာ်ဂၢၢ်ပာ်ကျၢၤဝဲလီၤလီၤဆီဆီတန့ၢ်ဒံးဘၣ်န့ၣ်လီၤ. အခီပညီန့ၣ်ဒီး တဲဝဲဒၣ်လၢ တၢ်ခးလိာ်သးတဘျီညါအံၤ ဖဲကိၢ်ကိးဝ့ၢ်သီန့ၣ် တၢ်သံတၢ်ဘၣ်ဒိအိၣ် ဘၣ်ဆၣ်နာ်က့ဒီး မ့မ့ၢ်လၢ KIC တကပၤခီန့ၣ်ဒီး အဝဲက confirm ဝဲဒၣ်လီၤတံၢ်လီၤဆဲးဒုး တန့ၢ်တသ့ဒံးဘၣ်. အခီပညီယဆိကမိၣ်လၢကန့ၢ်ဘၣ်ဝဲဒၣ် တၢ်လီၤတံၢ်လီၤဆဲးတအိၣ်ဒံးဘၣ်အဃိန့ၣ်ဒီး တပာ်ဖျါထီၣ်တန့ၢ်တသ့ဒံးဘၣ်. တၢ်ကစီၣ်ဒုးကွဲးဝဲဒၣ်တုၤဖဲန့ၣ်လီၤ. ဘၣ်ထွဲဘၣ်ဃးလိာ်သးဒီး တၢ်ကစီၣ်တခါအံၤန့ၣ် အဝဲဒၣ် လၢယိၤအတၢ်ကစီၣ် สำนักข่าวชายขอบ Transborder News သနာ်က့ အဝဲဒၣ်ကွဲးလီၤဝဲဒၣ်တၢ်ကစီၣ်တခါအံၤစ့ၢ်ကီး ဘၣ်ဆၣ်နာ်က့ဒီး ယကဟံးန့ၢ်ထဲအခိၣ်တီတကဲးဖိလီၤ. ဒီးယကဟဲဖးဒုးနၢ်ဟူဂုာ် ဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီး ဘၣ်ဃးဒီးအဝဲ တၢ်ကစီၣ်တခါအံၤ အဝဲဒၣ်ကွဲးဝဲအခိၣ်တီဒ်လဲၣ်န့ၣ်လီၤ. တၢ်ကစီၣ်လၢ Transborder News န့ၣ် အဝဲကွဲးလီၤဝဲဒၣ်ဖဲမဟါတနံၤစ့ၢ်ကီးလီၤ ဖဲ 5 4 2023 အတၢ်ကစီၣ်ခိၣ်တီ ယကဖးထဲအခိၣ်တီလီၤနီၤ. ကွဲးဝဲဒၣ်လၢ กองกำลังร่วมปฏิบัติโจมตี BGF ในชเวโก๊กโก่ เหตุปล่อยปละแหล่งค้ามนุษย์ บ่มเพาะอาชญากรรม ชาวบ้านนับพันหนีตายทะลักริมแม่น้ำเมย KNU ขอบคุณรัฐบาลไทย วอนเปิดเส้นทางช่วยเหลือมนุษยธรรม အဝဲန့ၣ် မ့ၢ်ဝဲဒၣ်တၢ်ကစီၣ်အခိၣ်တီလၢ Transborder News ကွဲးဝဲဒၣ် ကဲယကတဲပၠးဂ့ၤသုလၢပှၤကညီ အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်လၢပှၤကညီကျိာ်ဒ်အံၤ တဲဝဲဒၣ် သုးပာ်ဖှိၣ်သ့ၣ်တဖၣ် နုာ်လီၤခးဝဲဒၣ် BGF အသုးတၢ်လီၢ် ဖဲစွ့ၣ်ကိၢ်ကိၢ် ဘၣ်မနုၤအဃိသတးလဲၣ် တဲဝဲဒၣ်လၢအသုဝဲသ့ၣ်တဖၣ်ဘၣ်လဲၤခးဝဲဒၣ်လဲၣ်န့ၣ် တၢ်တခါအံၤလီၤလၢယဘၣ်သးတဲပၠးဂ့ၤဒီပုၢ်ဒီဝဲၢ်သ့ၣ်တဖၣ် လၢယိၤကျိာ်တဲဝဲဒၣ် เหตุปล่อยปละแหล่งค้ามนุษย์ บ่มเพาะอาชญากรรม တဲဝဲဒၣ်ဘၣ်မတၤဒ်လဲၣ် လၢသုးပာ်ဖှိၣ်သ့ၣ်တဖၣ်ဘၣ်လဲၤခးဝဲဒၣ် BGF လဲၣ်န့ၣ် ခီဖျိလၢတဲဝဲဒၣ် တၢ်လီၢ်အဝဲန့ၣ် ပျဲသဘျ့ဝဲဒၣ် တၢ်မၤလဲၤမၤကၤပှၤကညီသ့ၣ်တဖၣ် ဝံၤဘျီန့ၣ် တဲဝဲဒၣ်တၢ်လီၢ်အဝဲန့ၣ် မ့ၢ်တၢ်အၢတၢ်သီ မ့ၢ်တၢ်လီၤပျံၤလီၤဖုး မ့ၢ်တၢ် ပကတဲဒ်လဲၣ် ကလုာ်ကလိၤတၢ်လံၣ်အီၣ်လီအီၣ်အလီၢ်အကျဲ တဲဝဲဒၣ်ဒ်န့ၣ် ခီဖျိလၢတၢ်ဂ့ၢ်ခံခါအံၤန့ၣ် သုးပာ်ဖှိၣ်သ့ၣ်တဖၣ် လဲၤခးဝဲဒၣ်န့ၣ်လီၤ. တဲညီလိၤလိၤလီၤ. အဝဲဒၣ်တဲဝဲဒၣ်ဒ်န့ၣ်လီၤ ရှဲရှဲကိာ်ဖိလီၤ. ခီဖျိလၢတၢ်လဲၤခးအဃိန့ၣ်ဒီး တဲဝဲဒၣ်လၢပှၤသဝီဖိသ့ၣ်တဖၣ်အဂၤလၢကထိညါ လဲၤစံၣ်ဝဲဒၣ်လၢသူမှဲကျိကၢၢ်နံၤ မ့မ့ၢ်လၢကီၢ်သူလ့ၤတကပၤဃီန့ၣ် တဲဝဲဒၣ်စံးဘျုးဝဲဒၣ် ယိၤအပဒိၣ်ဒီးဃ့ဝဲဒၣ်လၢ မၢကအီးထီၣ်ကျဲ ဒ်သိးဒီးအဝဲဒၣ် တၢ်မၤစၢၤသ့ၣ်တဖၣ် เปิดเส้นทางช่วยเหลือมนุษยธรรม လၢ မၤစၢၤ ကမၤစၢၤပှၤလၢအဘၣ် တၢ်ကီတၢ်ခဲသ့ၣ်တဖၣ် အခီပညီအိးထီၣ်ကျဲ အိးထီၣ်ကျဲ အခီပညီတၢ်ဖံးစၢၤမၤစၢၤလၢယိၤကီၢ်မ့ၢ်အိၣ်န့ၣ်ဒီး ကလဲၤခီဃီၤဝဲဒၣ်လၢန့ၣ်တဖၣ်မ့ၢ် သဘျ့တစဲးဖိ အခီပညီမ့ၢ်အိးထီၣ်န့ၣ်ဒီး နလဲၤကၠီၣ်ညီကကန့ၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီန့ၣ်လီၤ. အဝဲအံၤမ့ၢ်ဝဲဒၣ်လၢ สำนักข่าวชายขอบ Trans Border News အတၢ်ကစီၣ်ခိၣ်တီဘၣ်ထွဲဒီး အဝဲဒၣ်စွ့ကိၢ်ကိၢ် တၢ်လဲၤခး ကိၢ်ကိၢ်ဝံသီဖဲမဟါအဂ့ၢ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.